တနံၤညါအံၤန့ၣ် ယအိၣ်ဒီးတၢ်ကစီၣ်ခံခါ လၢယအဲၣ်ဒိးပာ်ဖျါထီၣ်ဝဲဒၣ်န့ၣ်လီၤ. အခီၣ်ထံးတၢတခါန့ၣ် ဘၣ်ဃးဒီးကီၢ်သူလ့ၤ သုးက့နွံဟီၣ်ကဝီၤအပူၤ ချၢၣ်ဒ့သုးကလၢၤ အကပိာ်ကပၤ ပယီၤသုးကီၣ်ကးဟဲတ့ၢ်လီၤမ့ၣ်ပိၢ်လၢကဘီယူၤအဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. ကီၢ်သူလ့ၤအသုးက့နွံဟီၣ်ကဝီၤ ဖၣ်အၣ်ကီၢ်ရ့ၣ် လူပျဲၢ်ကီၢ်ဆၣ်အပူၤ ပယီၤသုးအကီၣ်ကးအသုးကဘီယူၤ ဟဲတ့ၢ်လီၤဝဲဒၣ်မ့ၣ်ပိၢ်အဖျၢၣ် 20 ဘျဲၣ် လၢတနံၤဃီအတီၢ်ပူၤန့ၣ် ပသ့ၣ်ညါဘၣ်လၢလီၢ်ကဝီၤဂံၢ်ခီၣ်ထံးတၢ်ကစီၣ်အအိၣ်န့ၣ်လီၤ. ကညီဒီကလုာ်တၢ်ထူၣ်ဖျဲးအသုးမုၢ်ဒိၣ်ဒီး တၢ်ပၢၢ်ဆၢသုးပာ်ဖှိၣ်တဖၣ် ကးတံာ်ဝဲဒၣ်ပယီၤသုးကီၣ်ကး အချၢၣ်ဒ့သုးကလၢၤ လၢအအိၣ်ဘူးဝဲဒၣ်ဒီး KNU လီၢ်ခၢၣ်သး အဝဲလီၢ်အဆၢကတီၢ် ပယီၤသုးကီၣ်ကးတကပၤသူဝဲဒၣ် jet fighter ဒီး Y-12 အသုးကဘီယူၤတဖၣ်ဒီး ဒုးစၢၤဝဲဒၣ်န့ၣ်လီၤ. ပယီၤသုးကီၣ်ကးတဖၣ် စးထီၣ်ဖဲတဂီၤအံၤ 11 နၣ်ရံၣ်အဆၢကတီၢ် ဟဲတ့ၢ်လီၤဝဲဒၣ်မ့ၣ်ပိၢ်လွံၢ်ဖျၢၣ်လၢ jet fighter ဝံၤဒီး မုၢ်ဆါခီကတီၢ် ဟဲတ့ၢ်လီၤကဒီးဝဲဒၣ်မ့ၣ်ပိၢ် ကိးဝဲဒၣ်အဖျၢၣ် 10 ဘျဲၣ်လၢ Y-12 ခဲလၢာ်တ့ၢ်လီၤဝဲအဖျၢၣ် 20 ဘျဲၣ်အဂ့ၢ်န့ၣ် ပသ့ၣ်ညါဘၣ်ဝဲဒၣ်လၢ လီၢ်ကဝီၤဖိတဂၤစံးဘၣ်ဝဲဒၣ်တၢ်ကစီၣ်န့ၣ်လီၤ. ပယီၤသုးကီၣ်ကး ဟဲတ့ၢ်လီၤဝဲမ့ၣ်ပိၢ်လၢ ကဘီယူၤတဘျီအံၤ တၢ်ဘၣ်ဒိဘၣ်ထံးဒီး တၢ်ဟးဂူာ်ဟးဂီၤတဖၣ် ဘၣ်တၢ်ဃုသ့ၣ်ညါအီၤအဖၢမုၢ်ဒ်န့ၣ်လီၤ. လီၢ်ကဝီၤဖိလၢအအိၣ်ဘူးဒီး ချၢၣ်ဒ့သုးကလၢၤတဖၣ် ခီဝဲဒၣ်သူမှဲကျိဒီး ဟဲဃုာ်အိၣ်ကဒုဝဲဒၣ်ဖဲကီၢ်ကၠီၣ်တဲၣ်တစိၢ်တလီၢ်အဂ့ၢ်န့ၣ် ပသ့ၣ်ညါဘၣ်စ့ၢ်ကီးန့ၣ်လီၤ. ကီၢ်ဆၢတၢ်ကစီၣ်သန့တနီၤ ပာ်ဖျါဝဲဒၣ်ဖဲ လါမၢ်ၡး 23 သီအနံၤ တၢ်ဒုးစးထီၣ်ကဲထီၣ်ဝဲဒၣ်အဃိ လီၢ်ကဝီၤဖိဒံဖိသၣ်တဖၣ် ဒီးပိာ်မုၣ်ပိာ်မၢၤဒီးသုးက့သးပှၢ်တဖၣ် ဟးဃ့ၢ်အိၣ်ကဒုဝဲဒၣ်ဖဲ ကီၢ်ကၠီၣ်တဲၣ်ဒီး ကီၢ်ကၠီၣ်တဲၣ်အပှၤဘၣ်မူဘၣ်ဒါတဖၣ် ဘၣ်ကွၢ်ထွဲမၤစၢၤအဝဲသ့ၣ်အဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. တကးဒံးဘၣ် ခီဖျိလၢတၢ်ဒုးကဲထီၣ်ဝဲဒၣ်ဘူးဒီး ကီၢ်ဆၢအဃိ သူမှဲကျိတၢ်လီၢ်တဖၣ် ကီၢ်ကၠီၣ်တဲၣ်အကလံၤသုးမုၢ် အကဘီယူၤခံဘ့ၣ် ဘၣ်ကွၢ်ဟုၣ်တၢ်အဂ့ၢ်န့ၣ် ကီၢ်ကၠီၣ်တဲၣ်တၢ်ကစီၣ်သန့တနီၤ ပာ်ဖျါထီၣ်ဝဲဒၣ်န့ၣ်လီၤ. 2025 နံၣ်အပူၤ သုးက့နွံဟီၣ်ကဝီၤ ပယီၤသုးကီၣ်ကးဒီး KNLA အဘၢၣ်စၢၤ တၢ်ဒုးကဲထီၣ်ဝဲဒၣ်ချုးဒီး အပူၤကွံာ် လါမၢ်ၡး 14 သီအနံၤ KNLA ဒီး တၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်ဒုးန့ၢ်ဝဲဒၣ် ပူၤလူတူၣ်အသုးကလၢၤလၢအအိၣ်ဖဲတၢ်ကြဲးကီၢ်ဆၣ်အပူၤန့ၣ်လီၤ. လၢတၢ်ထီၣ်ဒုးဝဲဒၣ် ပူၤလူတူၣ်အသုးကလၢၤတဘျီအံၤန့ၣ် ပယီၤသုးကီၣ်ကးတကပၤ ဟဲခးတၢ်လၢကလံၤကျါအိၣ်ဝဲဒၣ်အဃိ လီၢ်ကဝီၤဖိတဖၣ် ဘၣ်ဟဲဃ့ၢ်အိၣ်ကဒုဝဲဒၣ်ဖဲ ကီၢ်ကၠီၣ်တဲၣ်အပူၤ ယံာ်ဝဲတလါန့ၣ်လီၤ. ဒီးတၢ်ကစီၣ်လၢခံခါတခါန့ၣ် ဘၣ်ဃးဒီး KNU လီၢ်ခၢၣ်သး အဝဲၤလီၢ် အလီၢ်လံၤမၤနၢၤပျီလီၢ်ကဝီၤအပူၤ ပယီၤသုးကီၣ်ကး ဟဲတ့ၢ်လီၤဝဲဒၣ်မ့ၣ်ပိၢ်လၢ jet fighter ဒီး drone အဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. KNU သုးက့နွံ အဟီၣ်ကဝီၤ KNU လီၢ်ခၢၣ်သးအဝဲၤလီၢ်ခိၣ်သ့ၣ်လီၢ်လံၤ မၤနၢၤပျီလီၢ်ကဝီၤ ဖဲလါမၢ်ၡး 23 သီ ဟါခီ 3 နၣ်ရံၣ်ဒီး 15 မံးနံးအဆၢကတီၢ် ပယီၤသုးကီၣ်ကးတဖၣ် သူဝဲဒၣ်အ jet fighter ဒီး drone တဖၣ် ဒီးဟဲတ့ၢ်လီၤဝဲဒၣ်မ့ၣ်ပိၢ်တဖၣ်အဂ့ၢ်န့ၣ် ပသ့ၣ်ညါဘၣ်လၢဂံၢ်ခီၣ်ထံးတၢ်ကစီၣ်အအိၣ်န့ၣ်လီၤ. ပယီၤသုးကီၣ်ကး ဟဲတ့ၢ်လီၤဝဲဒၣ်မ့ၣ်ပိၢ် တၢတဘျီဟဲတ့ၢ်လီၤဝဲဒၣ်လွံၢ်ဖျၢၣ် ဖဲ KNU လီၢ်ခၢၣ်သးအဝဲၤလီၢ်လီၢ်လံၤ ဒီးမ့ၣ်ပိၢ်ပူၤထီၣ်ဝဲဒၣ်သၢဖျၢၣ် ဒီးတၢ်သူၣ်ထီၣ်တနီၤ ဟးဂီၤဝဲဒၣ်အိၣ်ဝဲ ဒီးကမျၢၢ်တၢ်ဘၣ်ဒိဘၣ်ထံး တအိၣ်ဝဲဘၣ်အဂ့ၢ်န့ၣ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. တကးဒံးဘၣ် ဖဲဟါခီ 6 နၣ်ရံၣ်အဆၢကတီၢ် ဟဲတ့ၢ်လီၤကဒီးဝဲမ့ၣ်ပိၢ်ခံဖျၢၣ်အဂ့ၢ်န့ၣ် လီၢ်ကဝီၤဖိလၢအိၣ်ဘူးဒီးတၢ်လီၢ်သ့ၣ်တဖၣ်အံၤန့ၣ် စံးဝဲဒၣ်န့ၣ်လီၤ.